ဂီၤလၢအဂ့ၤကိးဂၤဒဲးန့ၣ်လီၤ. တၢ်အဆိဒီးအနုာ်န့ၣ် စံးဘျုးဘၣ်ပၢ်ကစၢ်ယွၤ လၢအံးထွဲကွၢ်ထွဲပှၤ ဒီတနၤညါ ပပၢၢ်ထီၣ်လၢမုၢ်ဂီၤဃံလၤ ပှဲၤမးဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အဃိန့ၣ်လီၤ. လၢမုၢ်တဂီၤညါအံၤ ပဝဲတနီၤ ပကပၢၢ်ထီၣ်လၢတၢ်သူၣ်ဖှံသးညီ, တနီၤလၢတၢ်သူၣ်အုးသးအုး, တနီၤလၢတၢ်ပျံၤတၢ်ဖုး, တနီၤလၢတၢ်ကိၢ်တၢ်ဂီၤ, တနီၤလၢတၢ်ဆူးတၢ်ဆါစ့ၢ်ကီး အိၣ်ဝဲဒၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ မ့ၢ်လၢယွၤအိၣ်ဒီးပှၤဒီတနၤညါအဃိ, ပသးသမူအံၤတတုၤဘၣ်ဆူတၢ်ဟးဂူာ်ဟးဂီၤနီတဂၤဘၣ်အဃိ, ပဘၣ်စံးဘျုးကစၢ်ယွၤလၢပသးဒီဖျၢၣ်ညါန့ၣ်လီၤ. လၢမုၢ်တဂီၤညါအံၤ ကစၢ်ယွၤအကလုၢ်ကထါ လၢပကမၤလိဟံးန့ၢ်အါထီၣ် သးအဂံၢ်အဘါအဂီၢ်န့ၣ်, ယပာ်လီၤယဲဒၣ်တၢ်ဂ့ၢ်အခိၣ်တီ မ့ၢ်ဝဲဒၣ် မ်ယွၤအိၣ်ဒီးနၤန့ၣ်လီၤ. မ်ယွၤအိၣ်ဒီးနၤန့ၣ်လီၤ. လံာ်စီဆှံအတၢ်ဘၣ်ထွဲန့ၣ် ဖျါဖဲလံာ်နီၣ်ရူၤသး အဆၢဒိၣ် 2 အဆၢဖိ 4 အစံးဘၣ်ပှၤ, ဒီးကွၢ်ကွၢ်, စီၤဘိအးဟဲဝဲလၢ ဘ့းသလ့ဃ့ၣ်, ဒီးစံးဘၣ်ပှၤကူးဘုတဖၣ်, မ်ယွၤအိၣ်ဒီးသုတက့ၢ်. ဒီးစံးဆၢဝဲဒၣ်, မ်ယွၤဆိၣ်ဂ့ၤနၤတက့ၢ်. ဒီးကွၢ်ကွၢ်, စီၤဘိအးဟဲဝဲလၢဘ့းသလ့ဃ့ၣ်, ဒီးစံးဘၣ်ပှၤကူးဘုတဖၣ်, မ်ယွၤအိၣ်ဒီးသုတက့ၢ်. ဒီးစံးဆၢဝဲဒၣ်, မ်ယွၤဆိၣ်ဂ့ၤနၤတက့ၢ်. ဒ်လံာ်စီဆှံအတၢ်ဘၣ်ထွဲအသိးန့ၣ် ယပာ်လီၤယဲဒၣ်တၢ်ဂ့ၢ်ခံမံၤန့ၣ်လီၤ. တၢတမံၤအံၤန့ၣ် စံးဘၣ်ပှၤ, ပျဲယွၤအိၣ်ဒီးနၤ, ပျဲယွၤအိၣ်ဒီးနၤ. လၢပတၢ်အိၣ်မူပူၤန့ၣ် ပကဘၣ်ပျဲယွၤအိၣ်ဒီးပှၤန့ၣ်လီၤ. လၢဘ့းသလ့ဃ့ၣ် ပှၤထူးပှၤတီၤစီၤဘိအးန့ၣ် အဝဲမ့ၢ်ပှၤမၤအီၣ်ဟီၣ်ခိၣ်ကပံာ် အတၢ်မၤတဂၤန့ၣ်လီၤ. အဝဲအိၣ်ဒီးတၢ်ထူးတၢ်တီၤအါမး မ့ၢ်စ့ၢ်ကီးဖိသၣ်ခွါတဂၤစ့ၢ်ကီးန့ၣ်လီၤ. ဘၣ်တနံၤ အဝဲလဲၤလၢ အစံၣ်အပျီပူၤ ထံၣ်အပှၤမၤတၢ်ဖိတဖၣ်ဒီးစံးဝဲဒၣ်, မ်ယွၤအိၣ်ဒီးသုတက့ၢ်. မ့မ့ၢ်ပှၤမၤတၢ်ဖိတဖၣ်စံးဆၢက့ၤစီၤဘိအး, မ်ယွၤဆိၣ်ဂ့ၤနၤတက့ၢ်န့ၣ်လီၤ. ဒ်န့ၣ်အသိး မ့ၢ်ကွၢ်က့ၤဖဲအံၤ ပှၤတဂၤဒီးပှၤတဖုအတၢ်ထံၣ် အတၢ်စံးတၢ်ကတိၤတဖၣ် တဒ်သိးလီၤအသးဘၣ်န့ၣ်လီၤ. ပှၤတဖုသူဝဲဒၣ် တၢ်ဆိၣ်ဂ့ၤအတၢ်ကတိၤန့ၣ်လီၤ. မ့မ့ၢ်ပှၤတဂၤသူဝဲဒၣ် ယွၤအိၣ်ဒီးသုအတၢ်ကတိၤန့ၣ်လီၤ. အဃိန့ၣ် ပှၤတဖုမ့ၢ်ပှၤမၤတၢ်ဖိ ဒီးမ့ၢ်စ့ၢ်ကီးကုၢ်အဃိ အတၢ်သ့ၣ်ညါဃၣ်ဝဲ အဃိန့ၣ်လီၤ. မ့မ့ၢ်ပှၤတဂၤန့ၣ် မ့ၢ်ပှၤထူးပှၤတီၤ, အိၣ်ဒီးတၢ်ကူၣ်သ့, အိၣ်ဒီးတၢ်လဲၤခီဖျိအါမးန့ၣ်လီၤ. ဒ်န့ၣ်အသိး မ့ၢ်ကွၢ်က့ၤလၢဟီၣ်ခိၣ်ချၢအံၤ ပှၤအိၣ်ဒီးခိၣ်နူာ်လၢအထံၣ်တၢ်ဖုၣ်အသိး, တနီၤနီၤအိၣ်ဒီးခိၣ်နူာ်လၢအထံၣ်တၢ်ထီအသိးန့ၣ်လီၤ. တၢ်ထံၣ်သ့ၣ်တဖၣ်လီၤဆီဝဲဒၣ်စ့ၢ်ကီးန့ၣ်လီၤ. မ့မ့ၢ်ကွၢ်က့ၤစီၤဘိအး အပှၤမၤတၢ်ဖိတဖၣ်န့ၣ် မ့ၢ်ပှၤလၢအတၢ်သ့ၣ်ညါဃၣ်, မ့ၢ်ပှၤလၢ မၤတၢ်ဖိ မ့ၢ်စ့ၢ်ကီးကုၢ်သ့ၣ်တဖၣ်အဃိ တၢ်ဆိၣ်ဂ့ၤန့ၣ် လၢအဝဲသ့ၣ်တဖၣ်အဂီၢ် ဆိကမိၣ်ဝဲလၢ လၢပှဲၤဝဲဒၣ်န့ၣ်လီၤ. အဝဲသ့ၣ်တဖၣ်မုၢ်လၢ်သးခုဝဲဒၣ်ထဲဒၣ် တၢ်ဆိၣ်ဂ့ၤန့ၣ်လီၤ. မ့မ့ၢ် ပှၤအိၣ်ဒီးတၢ်ကူၣ်သ့, ပှၤလၢအိၣ်ဒီးအတၢ်လဲၤခီဖျိအါ ဒ်အမ့ၢ်စီၤဘိအးတဂၤန့ၣ် သူဝဲဒၣ်တၢ်ကတိၤဒ်အမ့ၢ် မ်ယွၤအိၣ်ဒီးသုန့ၣ်လီၤ. ခီဖျိတၢ်ဒိၣ်တုာ်ခိၣ်ပှဲၤလၢသူၣ်ဝံၣ်သးကျိၤအတၢ်အိၣ်မူအပူၤအဃိန့ၣ် အဝဲသးလီဝဲဒၣ်န့ၣ်လီၤ. စီၤဘိအးမ့ၢ်ပှၤလၢမုၢ်လၢ်သးလီဝဲဒၣ်လၢကစၢ်ယွၤကအိၣ်ဒီးအီၤလၢအတၢ်အိၣ်မူပူၤန့ၣ်လီၤ. မ့ၢ်ကွၢ်က့ၤစီၤဘိအးအတၢ်အိၣ်မူ မ့ၢ်ပှၤလၢဒိၣ်တုာ်ခိၣ်ပှဲၤလၢ သူၣ်ဝံၣ်သးကျိၤစ့ၢ်ကီးန့ၣ်လီၤ. မ့မ့ၢ်ပှၤမၤတၢ်ဖိကုၢ်သ့ၣ်တဖၣ်န့ၣ် မ့ၢ်တဲဝဲ မ်ယွၤဆိၣ်ဂ့ၤနၤန့ၣ် ဆိကမိၣ်လၢအပှၤထူးပှၤတီၤကဘၣ်အသးန့ၣ်လီၤ. ဘၣ်ဆၣ်လၢပှၤထူးပှၤတီၤစီၤဘိအးအဂီၢ်န့ၣ် တၢ်ဆိၣ်ဂ့ၤန့ၣ် တမ့ၢ်တၢ်အကါဒိၣ်ဘၣ်. တၢ်လၢအကါဒိၣ်လၢစီၤဘိအးအဂီၢ်န့ၣ် မ့ၢ်ဒၣ်ကစၢ်ယွၤကအိၣ်ဒီးအီၤထီဘိလၢ အဝဲအတၢ်အိၣ်မူအပူၤစ့ၢ်ကီးန့ၣ်လီၤ. ဒ်န့ၣ်အသိး မ့ၢ်ကွၢ်က့ၤလၢ ခဲခါဆၢကတီၢ်ခဲအံၤစ့ၢ်ကီး တၢ်ဆိၣ်ဂ့ၤန့ၣ် မုၣ်ကီၤလံၢ်ဟ့ၣ်ပှၤသ့ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလၢဟီၣ်ခိၣ်ချၢန့ၣ် ပှၤထူးပှၤတီၤ ပှၤအၢပှၤသီသ့ၣ်တဖၣ် ကဲဒိၣ်ထူးတီၤဝဲဒၣ်အါမးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့လၢ ပှၤသ့ၣ်တဖၣ်အံၤန့ၣ် တၢ်ဆိၣ်ဂ့ၤ ဒိးန့ၢ်ဘၣ်တၢ်ဆိၣ်ဂ့ၤဘၣ်ဆၣ်သနာ်က့ လၢအသးပူၤန့ၣ် ကစၢ်ယွၤတအိၣ်ဘၣ်ဒီးအဝဲသ့ၣ်ဘၣ်န့ၣ်လီၤ. ပမ့ၢ်ကွၢ်က့ၤလၢပှၤလၢအတမ့ၢ် ပှၤခရံာ်ဖိသ့ၣ်တဖၣ် ဒ်သိးကကဲထီၣ်ဝဲဒၣ်ပှၤထူးပှၤတီၤအဂီၢ်, ဒ်သိးကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤအဂီၢ်န့ၣ် အဝဲသ့ၣ်တဖၣ် သုးကွၢ်ဝဲဒၣ် ခီဖျိလၢသ့ၣ်ခိၣ်မုၢ်ဃါ, ဒ်မ့မ့ၢ်လၢပယီၤဖိတၢ်ကတိၤန့ၣ် နးကး စ့ၢ်ကီးန့ၣ်လီၤ. ဖဲအဝဲသ့ၣ်တဖၣ်ဂဲၤကလံၤအဆၢကတီၢ်န့ၣ် တၢ်မံၤဟဲနုာ်လီၤလၢအပူၤ, အဝဲသ့ၣ်တဖၣ်န့ၣ် သုးကွၢ်သုးဒိဝဲဒၣ်ဒ်သိးကန့ၢ်ဘၣ်တၢ်ဆိၣ်ဂ့ၤ အကျဲအဂီၢ်န့ၣ်လီၤ. အဝဲအံၤမ့ၢ်ဒၣ် မုၣ်ကီၤလံၢ်အစိကမီၤတမံၤစ့ၢ်ကီးန့ၣ်လီၤ. မ့ၢ်စ့ၢ်ကီးတၢ်ဖးဖီအစိကမီၤတမံၤစ့ၢ်ကီးန့ၣ်လီၤ. မုၣ်ကီၤလံၢ်စ့ၢ်ကီး ပဘၣ်သ့ၣ်ညါလၢ ဟ့ၣ်ပှၤတၢ်ဆိၣ်ဂ့ၤသ့ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ မုၣ်ကီၤလံၢ်န့ၣ် ဟ့ၣ်ပှၤတၢ်အုၣ်က့ၤခီၣ်က့ၤ တသ့ဘၣ်န့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်က့ၤပှၤသ့ၣ်တဖၣ်အံၤစ့ၢ်ကီး လၢအတၢ်အိၣ်မူအပူၤန့ၣ် လၢအသးအပူၤစ့ၢ်ကီးန့ၣ် ကစၢ်ယွၤတအိၣ်ဒီးအဝဲသ့ၣ်ဘၣ်န့ၣ်လီၤ. ကစၢ်ယွၤမ့ၢ်ဝဲဒၣ် တၢ်စီတၢ်ဆှံအဃိ အိၣ်ဒီးပှၤအၢပှၤသီတသ့ဘၣ်န့ၣ်လီၤ. ယွၤတအိၣ်စ့ၢ်ကီးဒီးပှၤတၢ်ဒဲးဘးဖိဘၣ်န့ၣ်လီၤ. ဒ်န့ၣ်အသိးတဘျီဘျီတၢ်ဆိၣ်ဂ့ၤအဃိ မၤဆူပှၤသ့န့ၣ်လီၤ. လၢတၢ်ဆိၣ်ဂ့ၤအဃိပဆူသ့ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပလီၤထူလီၤယွၤ, လီၤထူလီၤယွၤလၢ တၢ်ဆိၣ်ဂ့ၤအပူၤသ့ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး တဘျီတခီၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ် မၤယံၤပှၤဒီးကစၢ်ယွၤသ့န့ၣ်လီၤ. ဒ်န့ၣ်အသိး တဘျီတခီၣ်လၢတၢ်ဆိၣ်ဂ့ၤအဃိ ပဝဲဝဲစူၢ်က့ၤနာ်က့ၤတဖၣ်စ့ၢ်ကီး ပတၢ်အိၣ်မူဟးဂီၤဝဲဒၣ်အါမးစ့ၢ်ကီးန့ၣ်လီၤ. ဒ်န့ၣ်အသိး ပယံၤဒီးကစၢ်ယွၤအါမးစ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်က့ၤလၢပတၢ်အိၣ်ဖှိၣ်အပူၤစ့ၢ်ကီး ခီဖျိလၢတၢ်ဆိၣ်ဂ့ၤအဃိန့ၣ် တၢ်အိၣ်ဖှိၣ်သ့ၣ်တဖၣ်လီၤမုၢ်လီၤဖးဝဲဒၣ် အိၣ်ဝဲဒၣ်အိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ ခီဖျိလၢယွၤတအိၣ်ဒီးပှၤအဃိသတးန့ၣ် တၢ်သ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ်တၢ်လီၤမုၢ်လီၤဖးလၢပတၢ်အိၣ်မူပူၤန့ၣ်လီၤ. တၢ်ဆိၣ်ဂ့ၤလၢပဒိးန့ၢ်ဘၣ်အီၤသ့ၣ်တဖၣ်န့ၣ် ဒ်သိးကအိၣ်ဂၢၢ်ဆိးကျၢၤဒီးပှၤအဂီၢ်န့ၣ် ပကဘၣ်ပျဲယွၤအိၣ်ဒီးပှၤလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒ်န့ၣ်အသိး ယွၤကအိၣ်ဒီးပှၤအဂီၢ်န့ၣ် ပကဘၣ်မၤစီဆှံလီၤက့ၤပသး တကးဒံးဘၣ် ပဘၣ်မၤစီဆှံလီၤက့ၤပနီၢ်ခိ, မ်ပကပျဲယွၤအိၣ်ဒီးပှၤ လဲၤတၢ်ဒီးပှၤလၢပတၢ်အိၣ်မူအပူၤ ကိးဆၢကိးကတီၢ်ဒဲးစ့ၢ်ကီးန့ၣ်တက့ၢ်. ယွၤမ့ၢ်အိၣ်ဒီးပှၤလၢပတၢ်အိၣ်မူအပူၤ, ယွၤမ့ၢ်လဲၤတၢ်ဒီးပှၤလၢပဟံၣ်ပဃီပူၤ, ယွၤမ့ၢ်အိၣ်ဒီးပှၤလၢပဟံၣ်ပဃီပူၤ, ဒ်န့ၣ်အသိး ယွၤမ့ၢ်အိၣ်ဒီးပှၤလၢပတၢ်အိၣ်ဖှိၣ်ပူၤန့ၣ် ပတၢ်အိၣ်ဖှိၣ်န့ၣ်ကဒိၣ်ထီၣ်ထီထီၣ်လဲၤထီၣ်, ပဟံၣ်ပဃီန့ၣ်ကမ့ၢ်ဟံၣ်မုၢ်ဃီပၢၤ, ပတၢ်အိၣ်မူစ့ၢ်ကီး ကဘၣ်လီၢ်ဘၣ်စးဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤအံၤန့ၣ် ယွၤတဟ့ၣ်လီၤယၤဆူတၢ်သံဒံးဘၣ်. ယွၤတဟ့ၣ်လီၤယၤဆူတၢ်သံဒံးဘၣ်. လံာ်စံးထီၣ်ပတြၢၤအယုၢ် 118 အဆၢဖိ 17, 18 စံးဘၣ်ပှၤ, ယတသံဘၣ်, မ့ၢ်ယကမူဒီးစံၣ်တဲၤတဲလီၤ ယွၤအတၢ်မၤတဖၣ်လီၤ. ယွၤသိၣ်ဃီၣ်ယၤနးမးလီၤ. ဘၣ်ဆၣ် ဒီးတဟ့ၣ်လီၤကွံာ်ယၤဆူတၢ်သံဒံးဘၣ်. တုၤမ့ၢ်ပအိၣ်ဖျဲၣ်ထီၣ်လၢဟီၣ်ခိၣ်အံၤန့ၣ် တမ့ၢ်တၢ်အမုာ်လၢပဂီၢ်လၢၤဘၣ်. စးထီၣ်ဖဲပထံၣ်ဘၣ်ဟီၣ်ခိၣ်အတၢ်ကပီၤ မုၢ်အတၢ်ကပီၤန့ၣ် ပနီၢ်ခိအံၤ ပဘၣ်သ့ၣ်ညါလၢ ပဘၣ်တူၢ်က့ၤဝဲဒၣ် တၢ်ဒဲးဘးအဘူးအလဲသ့ၣ်တဖၣ်န့ၣ်လီၤ. ခီဖျိတၢ်ကိၢ်တၢ်ဂီၤ, တၢ်ဆူးတၢ်ဆါ, တၢ်ပျံၤတၢ်ဖုး, တၢ်ဘၣ်ယိၣ်ဘၣ်ဘှီ, တၢ်သူၣ်အုးသးအုး, တၢ်သးဝံၤလီၤဒိ သ့ၣ်တဖၣ်န့ၣ် ပဘၣ်တူၢ်ဝဲဒၣ်န့ၣ်လီၤ. အကတၢၢ်တခီကမ့ၢ်ဒၣ်တၢ်သံန့ၣ်လီၤ. ဘၣ်ဆၣ်ပသံဒၣ်ထဲလၢပနီၢ်ခိတကပၤဒံးလီၤ. ဖဲပမူအဆၢကတီၢ် ပနီၢ်ခိ ဒ်ပနီၢ်ခိဖှံတၢ်အသိးန့ၣ် ပနီၢ်သးဒံးကဘၣ်က့ၤကုက့ၤတၢ်န့ၣ်လီၤ. ဒ်သိးပကဒိးန့ၢ်ဘၣ်က့ၤတၢ်မူအခိၣ်သလုးလၢယွၤအအိၣ်အဂီၢ်န့ၣ် ပကဘၣ်ပျဲယွၤအိၣ်ဒီးပှၤလၢပတၢ်အိၣ်မူအပူၤ, ပကဘၣ်ပျဲယွၤလဲၤတၢ်ဒီးပှၤထီဘိလၢပတၢ်အိၣ်မူအပူၤန့ၣ်လီၤ. ပနီၢ်ခိမ့ၢ်ဘၣ်ထွဲဒီးဟီၣ်ခိၣ်သနာ်က့ ပနီၢ်သးတခီ ဘၣ်ထွဲဒီးကစၢ်ယွၤအဃိန့ၣ် ဒ်သိးပကဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤလၢကစၢ်ယွၤအအိၣ်အဂီၢ်န့ၣ် ပကဘၣ်ဟးဆှဲးတၢ်ဒဲးဘးအက့ၢ်အဂီၤကိးမံၤဒဲးသ့ၣ်တဖၣ်န့ၣ်လီၤ. ပကဘၣ်ကျဲးစၢးအိၣ်မူအါထီၣ်လၢတၢ်ဘၣ်ကစၢ်ယွၤအသးန့ၣ်လီၤ. ယအဲၣ်ဒိးအုၣ်ယသးတဆံးတက့ၢ်န့ၣ်လီၤ. လၢယနီၢ်ဆံးခါ ယမိၢ်တဲယူၢ်ယၤ စးထီၣ်လၢယထံၣ်ဘၣ် ဟီၣ်ခိၣ်အတၢ်ကပီၤ, မုၢ်အတၢ်ကပီၤန့ၣ် ယအိၣ်ပှဲၤမးဒီးနီၢ်ခိတၢ်ဆူးတၢ်ဆါန့ၣ်လီၤ. ယဘၣ်လဲၤထီၣ်ဝဲဒၣ်တၢ်ဆါဟံၣ် ဒ်မ့ၢ်ပသံၣ်တၢ်ဆါဟံၣ်ဖးဒိၣ်န့ၣ်လီၤ. ယဘၣ်လဲၤအိၣ်ယံၤဝဲဒၣ်န့ၣ်လီၤ. လၢယမိၢ်အဂီၢ်, လၢယမိၢ်ယပၢ်အဂီၢ်န့ၣ် တၢ်ဆါဟံၣ်မၤသးဒ်သိး ဘၣ်အိၣ်ဝဲဒၣ်လၢ ဘၣ်လဲၤအိၣ်ဝဲဒၣ်လၢဟံၣ်န့ၣ်လီၤ. ဘၣ်ဆၣ်သနာ်က့ ယတၢ်ဆါအံၤတဘျါထီၣ်ဘၣ်အဃိ ယမိၢ်ယပၢ်ဟဲက့ၤကိးက့ၤယၤဆူဟံၣ်န့ၣ်လီၤ. တုၤမ့ၢ်ယဟဲက့ၤတုၤလၢဟံၣ်န့ၣ် ပှၤတဲဒ်အံၤလီၤ, မုၢ်ဆ့ၣ်ထီၣ်ဒံး တမ့ၢ်ယကမူလၢၤဘၣ်န့ၣ်လီၤ. ဘၣ်ဆၣ်သနာ်က့လၢမုၢ်နၤခီအဆၢကတီၢ်န့ၣ် ယမိၢ်ဒိးအိၣ်လီၤယၤလ့ၣ်ဖိထိးစ့, န့ၣ်လီၤ. တုၤမ့ၢ်မုာ်စ့ၢ်ထီၣ်န့ၣ် ယတၢ်သးကိးညၣ်ထီၣ်က့ၤဝဲဒၣ် ဘျါက့ၤဝဲဒၣ်စ့ၢ်ကီးန့ၣ်လီၤ. ဒီးယမုာ်ဘၣ်တုၤခဲကနံၣ်အံၤန့ၣ်လီၤ. ယဆိကမိၣ်က့ၤဖဲယနီၢ်ဆံးအဆၢကတီၢ်စ့ၢ်ကီး ယွၤတဟ့ၣ်လီၤယၤစုတၢ်သံဒံးဘၣ်န့ၣ်လီၤ. ယွၤအသးအိၣ်လၢ ယကဘၣ်မၤအတၢ်ဖံးတၢ်မၤန့ၣ်လီၤ. ဘၣ်ဆၣ်သနာ်က့ ဖဲယဒိၣ်ထီၣ်အဆၢကတီၢ်န့ၣ် ယပာ်လီၤယသး ယမ့ၢ်ဖျိထီၣ်အတီၤတဆံန့ၣ် ယကထီၣ်လံာ်စီဆှံကၠိဒီး ယကမၤကစၢ်ယွၤအတၢ်မၤန့ၣ်လီၤ. တုၤမ့ၢ်ယဖျိထီၣ်အတီၤတဆံဝံၤန့ၣ် ယသးဒ့ၣ်ဒုးဝံၤဒုးဝဲဒၣ်န့ၣ်လီၤ. ယမိၢ်ယပၢ်တခီ မၢယမၤတၢ်ဖံးတၢ်မၤလၢနီၢ်ခိတကပၤ ဒ်မ့ၢ်ကဟၣ်အတၢ်မၤလိန့ၣ်လီၤ. ဘၣ်ဆၣ်သနာ်က့ ယသးတစဲးဘၣ်. ဒ်န့ၣ်အသိး ယမ့ၢ်ကွၢ်က့ၤလၢမိၢ်ပၢ်တခီစ့ၢ်ကီး ကဆှၢယၤကၠိ ဖဲန့ၣ်ခါဒီးဆှၢယၤတန့ၢ်ဒံးဘၣ်. လၢခံဒီးယပာ်လီၤက့ၤသးလၢယကထီၣ်က့ၤဝဲဒၣ် ခီလံာ်ကၠိန့ၣ်လီၤ. တုၤမ့ၢ်ယဖျိထီၣ်က့ၤခီလံာ်ကၠိဒီး ယမၤဒၣ်က့ၤ ယမၤက့ၤဒၣ်ဟီၣ်ခိၣ်အနီၢ်ခိတၢ်ဖံးတၢ်မၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ယအိၣ်တဆူၣ်ထီၣ်ဝဲဒၣ်န့ၣ်လီၤ. ယတဲကစၢ်ယွၤ, ကစၢ်ယွၤဧၢ, နမ့ၢ်ပာ်မူယၤဒီး ယကမၤနတၢ်ဖံးတၢ်မၤန့ၣ်လီၤ. ဒ်ယအီၣ်လီၤယသးဒီးကစၢ်ယွၤအသိးန့ၣ် ကစၢ်ယွၤပာ်မူဒံးယၤ, ဒီးယမၤဘၣ်ကစၢ်ယွၤအတၢ်ဖံးတၢ်မၤအဃိ ယစံးဘျုးဘၣ်ကစၢ်ယွၤလၢယသးဒီဖျၢၣ်ညါန့ၣ်လီၤ. ယသ့ၣ်ညါလၢယွၤအိၣ်ဒီးယၤဘူးဘူးတံၢ်တံၢ်အဃိန့ၣ်လီၤ. ယသ့ၣ်ညါလၢယွၤလဲၤတၢ်ဒီးယၤဘူးဘူးတံၢ်တံၢ်အဃိန့ၣ်လီၤ. ယွၤသိၣ်ဃီၣ်ယၤနးမးန့ၣ်လီၤ. ဘၣ်ဆၣ်သနာ်က့ တဘျီဘျီတုၤယလဲၤလၢတၢ်သံကဒုကစၢၢ်ကစူးအဖီလာ်ဒၣ်လဲာ်န့ၣ် ကစၢ်ယွၤတဟ့ၣ်လီၤယၤဆူဒုၣ်ဒါအစုပူၤဘၣ်. ကစၢ်ယွၤပာ်မူဒံးယၤန့ၣ်လီၤ. ဖဲ 2021 လါစဲးပထ့ဘၢၣ်အဆၢကတီၢ်န့ၣ် ယဟဲလီၤပှ့ၤအီၣ်တၢ်လၢလၢၢ်ဒိၣ်ဝ့ၢ်န့ၣ်လီၤ. ဖဲပဟဲလီၤအဆၢကတီၢ်န့ၣ် ထံကျိန့ၣ်တိၤအိၣ်ဝဲဒၣ်န့ၣ်လီၤ. ပဟဲလီၤမံလီၤမနၤခီ ဒီးနၤညါဒီးတၢ်စူၤဖးဒိၣ်န့ၣ်လီၤ. မုၢ်ဆ့ၣ်ထီၣ်ဒီး ယၤဒီးပှၤသဝီဖိသ့ၣ်တဖၣ် ပက့ၤထီၣ်ဆူယတၢ်မၢလီၤန့ၣ်လီၤ. တုၤယဟဲက့ၤတုၤလၢထံကျိအဆၢကတီၢ်န့ၣ် တိၤသ့ၣ်တဖၣ်လီၤထွံဝဲဒၣ်ခဲလၢာ်ခဲဆ့န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤသဝီဖိသ့ၣ်တဖၣ်ပိာ်ထီၣ်ဝဲဒၣ် ပှၢ်ဖျၢၣ်သ့ၣ်တဖၣ်ဒီး ဒ်သိးကခီလၢထံဝၣ်ဘးခီန့ၣ်လီၤ. အဝဲသ့ၣ်တဖၣ်ပိာ်ထီၣ်ဝဲဒၣ်ဝၣ်ဖျၢၣ်သၢဖျၢၣ်လွံၢ်ဖျၢၣ်န့ၣ်လီၤ. ခီဝဲတဂၤဝံၤတဂၤ တဂၤဝံၤတဂၤန့ၣ်လီၤ. ဒ်န့ၣ်အသိးလၢခံကတၢၢ် ယခီဝဲဒၣ်လၢခံကတၢၢ်န့ၣ်လီၤ. ဖဲယကခီထံကျိအဆၢကတီၢ်န့ၣ် ယယီၢ်လီၤဝဲဒၣ်ဝၣ်ကၢ် ဒီးယသးကဂုာ်ခံ ယဂုာ်ခံယယီၢ်လီၤဝဲဒၣ်ထးကၢ်န့ၣ်လီၤ. ဖဲန့ၣ်န့ၣ် ယခီၣ်တပျၢ်ဒီး ယခံန့ၣ်လီၤဒီးလၢထံကျါန့ၣ်လီၤ. ဖဲန့ၣ်ယဖီၣ်ဟးဝၣ်ချုး ထံဆူၣ်ဒိၣ်မးန့ၣ်လီၤ. နကဝံၤထီၣ်နသး ဝံၤထီၣ်ဝဲတန့ၢ်လၢၤဘၣ်. အဃိန့ၣ်ဒီး ယဖီၣ်တ့ၢ်ဝၣ်ဃံးဃံးန့ၣ်လီၤ. ဒီးဖဲဝၤအိၣ်လၢတၢ်ဖီၣ်ဖိတဂၤန့ၣ် ပဝဲဖီၣ်တ့ၢ်ယစု ယလီၤတဲာ်လၢထံဆူၣ်အကျိၤ ဖဲထံလီၤဆူအကျိၤလိၤလိၤန့ၣ်လီၤ. ဒ်န့ၣ်အသိးလၢအတဂၤန့ၣ် ဟဲက့ၤ ဟဲက့ၤပိာ်တရံးလၢထးခီဒီး ဟဲက့ၤဖီၣ်ယစုန့ၣ်လီၤ. အဝဲသ့ၣ်တဖၣ်န့ၣ် ဟံးဃာ်ယစုစ့ၢ်ကီးန့ၣ်လီၤ. ထံဆူၣ်ဒိၣ်မးအဃိ ယဝံၤထီၣ်ယသးတန့ၢ်လၢၤဘၣ်. ဒ်န့ၣ်အသိး ယကွၢ်လီၤလၢယဖီလာ်စ့ၢ်ကီး အိၣ်ထဲဒၣ်လၢၢ်န့ၣ်လီၤ. ယမ့ၢ်ပျၢ်လီၤယစုန့ၣ် မ့ၢ်ယကသံဧါ ယကမူဧါ ယတသ့ၣ်ညါလၢၤဘၣ်. ဘၣ်မနုၤအဃိလဲၣ်, ထံကျိကစၢၢ်ခိၣ်ထံကျိန့ၣ် အိၣ်ဒၣ်ထဲဒၣ်လၢၢ်န့ၣ်လီၤ. တုၤမ့ၢ်နလီၤ မ့ၢ်ထံမ့ၢ်ဆီၣ်နၤန့ၣ် နကဘၣ်ဖျ့သံလၢလၢၢ်လၢသ့န့ၣ်လီၤ. ကဝၤအမူတဝၢ်အသံတဝၢ်န့ၣ်လီၤ. အဃိသတးဒီးယဖီၣ်တၢ်ဃံးဃံးန့ၣ်လီၤ. ဖဲန့ၣ် ပှၤသဝီဖိသ့ၣ်တဖၣ်စ့ၢ်ကီး ဒီပုၢ်ဝဲၢ်ခံဂၤန့ၣ် ဖီၣ်ယစုန့ၣ်လီၤ. ဖဲန့ၣ် ယဂုာ်ကျဲးစၢးဝံၤထီၣ်ယသး, ယဝံၤထီၣ်တန့ၢ်လၢၤဘၣ်. ထံဆူၣ် ယစုလၢဘှံး ယကနံၤလၢတကးန့ၣ်လီၤ. ဒ်န့ၣ်အသိး ဖျိးခံလၢယကူတ့ၢ်ဟးစ့ၢ်ကီး ထံဆီၣ်ဖျိးကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. အိၣ်တၢ်ထဲဒၣ်ဖျိးခံလၢအဆံးဝဲတဘ့ၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ယဆိကမိၣ်က့ၤ လၢယထၢၣ်အပူၤန့ၣ် ယကျိၣ်ယစ့သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ကအိၣ်ခံကလီၤဘျဲၣ်. ဒ်န့ၣ်အသိး ယဆိလၢယတၢ်မၢလီၤစ့ၢ်ကီး ယအိၣ်စ့ၢ်ကီးဒီး ယတၢ်ဖိတၢ်လံၤဒ်မ့ၢ်ယဘူၣ်အီၤဆီသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဒ်န့ၣ်အသိး ယသ့ၣ်နီၣ်ထီၣ်က့ၤဝဲဒၣ် လၢလၢၢ်ဒိၣ်တၢ်အိၣ်ဖှိၣ်ဒီး သူၣ်တီၢ်လုၢ်တၢ်အိၣ်ဖှိၣ် ပှ့ၤန့ၢ်ယၤ ဆိုင်ကယ် တစိၤမ့ၢ်ဒၣ်အသီဒံးလီၤ. ယသ့ၣ်နီၣ်ဝဲယ ဆိုင်ကယ် စ့ၢ်ကီးအိၣ်ဒံးလီၤ. ဒ်န့ၣ်အသိး ယသ့ၣ်နီၣ်ထီၣ်က့ၤဝဲဒၣ်ယမိၢ်ယပၢ်သ့ၣ်တဖၣ်န့ၣ်လီၤ. ဖဲန့ၣ်ယဆိကမိၣ်က့ၤ တၢ်လၢအိၣ်ဒီးယၤသ့ၣ်တဖၣ်န့ၣ် တမ့ၢ်ယတၢ်နီတမံၤလၢၤဘၣ်လဲၣ်. ယသးသမူစ့ၢ်ကီး တမ့ၢ်ယတၢ်နီတမံၤဘၣ်လဲၣ်. တၢ်ခဲလၢာ်န့ၣ်အိၣ်ဝဲဒၣ်လၢကစၢ်ယွၤအစုပူၤန့ၣ်လီၤ. တၢ်ဖိတၢ်လံၤ တၢ်ပီးတၢ်လီကျိၣ်စ့လၢအိၣ်ဒီးယၤသ့ၣ်တဖၣ်န့ၣ် ဖဲကစၢ်ယွၤပာ်မူဒံးယၤအဆၢကတီၢ်န့ၣ် ဒ်သိးယကသူအီၤဘၣ်အီဘၣ်အဂီၢ်န့ၣ်လီၤ. အဃိသတးဒီးဖဲန့ၣ် ယတသးလီတၢ်မနုၤမးလၢၤဘၣ်. တၢ်လၢအိၣ်ဒီးယၤသ့ၣ်တဖၣ် ယတသးလီလၢၤဘၣ်. တၢ်ခဲလၢာ်ဒီးကစၢ်ယွၤ, ဖဲယအိၣ်မူဆၢကတီၢ်ဒီးကစၢ်ယွၤဟ့ၣ်ယၤဒီး ယကသူအဂီၢ်န့ၣ်လီၤ. အဃိန့ၣ်ဒီးဖဲန့ၣ် ယဘံၣ်ထီၣ်ဝဲဒၣ်ယမဲာ်န့ၣ်လီၤ. ယစုလၢဘှံးလၢာ်လံ. ပှၤလၢဟံးန့ၢ်ဃာ်ယစုသ့ၣ်တဖၣ်စ့ၢ်ကီး အစုဘှံးလံ. ဖဲန့ၣ် ယဘံၣ်ထီၣ်ယမဲာ် ယတဲကစၢ်ယွၤန့ၣ်လီၤ. ကစၢ်ယွၤဧၢ, လၢဟီၣ်ခိၣ်အံၤဒုး ယတၢ်မနုၤမးတအိၣ်ဘၣ်. ယသးသမူစ့ၢ်ကီး တမ့ၢ်လၢယပၢန့ၣ်ဘၣ်. ယသးသမူစ့ၢ်ကီးမ့ၢ်ဒၣ်နဟ့ၣ်ယၤန့ၣ်လီၤ. ဖဲနမ့ၢ်ပာ်မူဒံးယၤဒုး ယကမၤနတၢ်ဖံးတၢ်မၤအါဒ့ၣ်ဒိၣ်န့ၢ်အလီၢ်န့ၣ်လီၤ. ဒ်သိးတၢ်ဘၣ်နသးန့ၣ်လီၤ. ဖဲန့ၣ်ယဘံၣ်ထီၣ်ယမဲာ်လီၤ. ယစုလၢဘှံးလံ. မုၢ်မးလၢယကပျၢ်လီၤက့ၤယစုန့ၣ်လီၤ. ဖဲန့ၣ်ဆၢကတီၢ်ဒီး ယခီၣ်ဒီးယထူလၢာ်လၢာ်ဒီး ထံဆူၣ်ဒိၣ်မး နထူအီၤတန့ၢ်လၢၤဘၣ်, နကသကဲနခီၣ်တန့ၢ်လၢၤဘၣ်. ဖဲန့ၣ် လၢတဖျးမဲာ်တီၢ်ပူၤဒီး ဖဲယတဲကစၢ်ယွၤဝံၤဒီး ယလဲၤအဂီၢ်လီၤဘၣ်ယခီၣ် လၢတၢ်ဖးလၢ် ယဂုာ်ကျဲးစၢးအဂီၢ် ယဂီၢ်လီၤဘၣ်လၢလၢၢ်အပူၤတပူၤဒီး ယဟံးဒံးယခီၣ်န့ၣ်တဘျီဒီး ဖဲန့ၣ် ယဝံၢ်ထီၣ် ယမဲာ်ဝဲပျဲလၢစုဒီး ယဝံၢ်ထီၣ်က့ၤယသးန့ၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ဖဲယဝံၢ်ထီၣ်က့ၤယသးအဆၢကတီၢ်န့ၣ် ယသ့ၣ်ညါလၢ ယကတိၤတၢ်ဒီးကစၢ်ယွၤအဆၢကတီၢ် တဲကစၢ်ယွၤန့ၣ် ကစၢ်ယွၤအိၣ်ဒီးယၤဘူးဘူးတံၢ်တံၢ်န့ၣ်လီၤ. ကစၢ်ယွၤလဲၤတၢ်ဒီးယၤဘူးဘူးတံၢ်တံၢ်အဃိသတး ယစံးဘျုးဘၣ်ကစၢ်ယွၤလၢအပာ်မူယၤန့ၣ်လီၤ. ယစံးဘျုးဘၣ်ကစၢ်ယွၤဒ်ယတဲအီၤအသိးန့ၣ် ဒ်ယတဲအီၤလၢ နမ့ၢ်ပာ်မူဒံးယၤဒီး ယကမၤနတၢ်ဖံးတၢ်မၤအသိးဒီး ကစၢ်ယွၤပာ်မူယၤဒီး ကစၢ်ယွၤလိၣ်ဘၣ်လၢယကဘၣ်မၤအတၢ်ဖံးတၢ်မၤ အါန့ၢ်ဒိၣ်န့ၢ်အလီၢ်န့ၣ်လီၤ. အဃိသတးဒီး လၢဟီၣ်ခိၣ်အံၤဒ်တၢ်လၢယဂီၢ်န့ၣ် တမ့ၢ်တၢ်အိၣ်နီတမံၤလၢၤဘၣ်. တၢ်ခဲလၢာ်ဒီးအိၣ်ဒၣ်လၢကစၢ်ယွၤဟ့ၣ်ယၤဖဲယမူဆၢကတီၢ် ယကသူအီၤသူအီစ့ၢ်ကီးန့ၣ်လီၤ. အဃိသတးဒီး လၢယဂီၢ်ကစၢ်ဒီးတၢ်မနုၤမးတအိၣ်လၢၤဘၣ်. တၢ်လၢတမံၤဒီး ယသးသမူဒၣ်လဲာ်ဒီး မ့ၢ်ဒၣ်ယွၤပာ်မူဒံးယၤ ယွၤဟ့ၣ်ယၤလၢယွၤဒုးမၤယၤအတၢ်ဖံးတၢ်မၤအဃိသတး ယဘၣ်စံးဘျုးကစၢ်ယွၤလၢယသးဒီဖျၢၣ်ညါန့ၣ်လီၤ. အဃိသတးဒီး ယသ့ၣ်ညါလၢကစၢ်ယွၤအိၣ်ဒီးယၤဘူးဘူးတံၢ်တံၢ် ဖဲယဘၣ်ကီဘၣ်ခဲအဆၢကတီၢ်စ့ၢ်ကီး ကစၢ်ယွၤအိၣ်ဒီးယၤ, ဘၣ်ဆၣ်သနာ်က့ ကစၢ်ယွၤသိၣ်ဃီၣ်ယၤနးမးန့ၣ်လီၤ. ဘၣ်ဆၣ်သနာ်က့ တဟ့ၣ်လီၤယၤဆူတၢ်သံဒံးဘၣ်. ကစၢ်ယွၤမုၢ်လၢ်လၢယကဘၣ်မၤအတၢ်ဖံးတၢ်မၤအါန့ၢ်အလီၢ်န့ၣ်လီၤ. ဒ်ယအဲၣ်လီၤကစၢ်ယွၤအသိးန့ၣ် ယကမၤဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးလၢပတၢ်အိၣ်မူပူၤဒီး ပမ့ၢ်ပျဲကစၢ်ယွၤအိၣ်ဒီးပှၤ, ကစၢ်ယွၤမ့ၢ်လဲၤတၢ်ဒီးပှၤဒီး ပကမ့ၢ်ပှၤလၢမၤနၢၤတၢ်န့ၣ်လီၤ. တၢ်ကတိၤလၢခံအဒိၣ်စံးန့ၣ်လီၤ. ဒ်တၢ်ဂ့ၢ်ခိၣ်တီစံးဘၣ်ပှၤ, မ်ယွၤအိၣ်ဒီးနၤအသိး, ဒ်စီၤဘိအၤစံးဘၣ် အပှၤမၤတၢ်ဖိသ့ၣ်တဖၣ်အသိးန့ၣ်, မ်ယွၤအိၣ်ဒီးသုအသိးန့ၣ်, လၢပတၢ်အိၣ်မူအပူၤ ပကဘၣ်ပျဲယွၤအိၣ်ဒီးပှၤန့ၣ်လီၤ. လၢပတၢ်ဖံးတၢ်မၤအပူၤစ့ၢ်ကီး ပကဘၣ်ပျဲယွၤအိၣ်ဒီးပှၤ, ယွၤလဲၤတၢ်ဒီးပှၤစ့ၢ်ကီးန့ၣ်လီၤ. လၢပဟံၣ်ဖိဃီဖိစ့ၢ်ကီး ပကဘၣ်ပျဲယွၤအိၣ်ဒီးပှၤ, ယွၤပၢပဟံၣ်ဖိဃီဖိန့ၣ်လီၤ. လၢပတၢ်အိၣ်ဖှိၣ်အပူၤစ့ၢ်ကီး ပကဘၣ်ပျဲယွၤအိၣ်ဒီးပတၢ်အိၣ်ဖှိၣ်, ယွၤလဲၤတၢ်ဒီးပတၢ်အိၣ်ဖှိၣ်န့ၣ်လီၤ. ယွၤမ့ၢ်အိၣ်ဒီးပှၤ, ယွၤမ့ၢ်လဲၤတၢ်ဒီးပှၤန့ၣ်, ဒ်န့ၣ်အသိး ပမ့ၢ်ပျဲယွၤအိၣ်ဒီးပှၤ, ယွၤလဲၤတၢ်ဒီးပှၤန့ၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ် ကပိာ်ထီၣ်ဝဲဒၣ်အခံစ့ၢ်ကီးန့ၣ်လီၤ. ယွၤမ့ၢ်အိၣ်ဒီးပှၤန့ၣ် ပကမၤနၢၤကွံာ်ဝဲဒၣ်ဟီၣ်ခိၣ်အတၢ်လ့ပစီသ့ၣ်တဖၣ်န့ၣ်လီၤ. စးထီၣ်လၢမုၢ်တဂီၤညါအံၤ, စးထီၣ်လၢဆၢကတီၢ်နၣ်ရံၣ်အံၤ, လၢပတၢ်အိၣ်မူအပူၤ ပှၤကိးဒံနီၢ်ဂၤဒဲး, မ်ပကပျဲယွၤအိၣ်ဒီးပှၤ, ယွၤလဲၤတၢ်ဒီးပှၤစ့ၢ်ကီးန့ၣ်တက့ၢ်. မ်ယွၤအိၣ်ဒီးပှၤဒိကနၣ်တၢ်ဖိကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤဘၣ်တၢ်အိၣ်ဖှိၣ်တဖုအံၤ, မ်ယွၤကလဲၤတၢ်ဒီးတၢ်အိၣ်ဖှိၣ်တဖုအံၤစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မး.